ဟါလၢအဂ့ၤ အိၣ်ဆူၣ်ချ့နီၤ ဒီပုၢ်ဝဲၢ်သ့ၣ်တဖၣ်နီၤ, ဟါလၢအဂ့ၤ ဟါလၢအဂ့ၤနီၤ ဒီပုၢ်ဝဲၢ်သ့ၣ်တဖၣ် ပထံၣ်လိာ်ပသးဒီးအသီတဝီနီၤ, အဝဲန့ၣ် မ့ၢ်သရၣ် အဝဲ ကၠီဝါခိၣ် တၢ်ဘျုးနီၤ, ကဲ ဒီပုၢ်ဝဲၢ်သ့ၣ်တဖၣ်နီၤ အခဲအံၤန့ၣ်ဒုး ယဟဲတဲထီၣ်န့ၣ် ကဲအရ့ဒိၣ်အဃိ ယဟဲတဲထီၣ်နီၤ, န့ၣ် ပထံၣ်ဘၣ်လၢတၢ်ဂ့ၢ်တၢ်ကျိၤသ့ၣ်တဖၣ်ဒုး အိၣ်ကလုာ်ကလုာ်လီၤနီၤ, ဘၣ်ဆၣ်ဒီးလၢအဆိကတၢၢ်ယအဲၣ်ဒိးစံးဘျုးဘၣ်ကစၢ်ယွၤလၢ ကစၢ်ယွၤပာ်မူဒံးပှၤ ဒီတနွံကျၢၤ တနံၤညါအံၤနာ်က့ အဝဲဆှၢခီဖျိကဒီးဒီးလၢ ပတၢ်ဝဲန့ၣ် အိၣ်ဘှံးနံၤပူၤနီၤ, ကစၢ်ယွၤဆိၣ်ဂ့ၤပှၤလၢဒီတနွံကျၢၤ ဆိၣ်ဂ့ၤပှၤ ပၢဆှၢပှၤ ဒီးန့ၣ်ကွၢ်ထွဲပှၤ ပူၤဖျဲးအီၤတၢ်အၢတၢ်သီတၢ်တြီမၤတုၤတၢ်ကလုာ်ကလုာ်, ပတၢ်ကီတၢ်ခဲ တၢ်ကီဆၢၣ်မဲာ်အိၣ်ဒ်လဲၣ်ဒ်လဲၣ်ဂ့ၤ, ကစၢ်ယွၤ တလဲၤပာ်ကွံာ်ဘၣ်, အိၣ်ဒီး ကစၢ်ယွၤအိၣ်ဒီးပှၤဆိၣ်ဂ့ၤပှၤအဃိစံးဘျုးဒိၣ်မးလီၤ. မ်တၢ်ဘၣ်ဒီးစံးထီၣ်ပတြၢၤပၢ်ယွၤမံၤခိၣ်လၢ ဟီၣ်ခိၣ်ခဲအံၤလၢဝဲစိစိဂၤက့ၤနီၤ, အၤမ့ၣ်နီၤ, အီစိလါစဲဖျိးဖိစီဖိကိးဂၤဒဲးနီၤ, အိၣ်မီၣ်ဆူၣ်ကျဲကိးဂၤဒဲးလီၤနီၤ, အခါအံၤ ယကဲထီၣ်ဒီးယ live စဝဲယဘၣ်သးလီၤဝဲယၤသိး, ပဖျိးဖိစီဖိကိးဂၤဒဲး, ပမ့ၢ်ခ့န့ၢ်ဒၣ်အ့ၣ်ဒီး အခါအံၤအဆံးလီၤယိာ် ပဘၣ်ဆံၣ်ထီၣ်ကိးဂၤဒဲး, ပဘၣ်မၤဘူၣ်မၤစၢၤကိးဂၤဒဲး, အခဲအံၤန့ၣ် ယအဲၣ်ဒိးတဲလီၤနီၤ, ပတၢ်ဆၢကတီၢ်တအိၣ်လၢ ပမ့ၢ်ခ့လိာ်ပသးဘၣ်, ပတၢ်ဆၢကတီၢ်တအိၣ်လၢ ပဘၣ်ဟးတမှံတၢ်ဘၣ်, ဟးတဲတမှံတၢ်ဘၣ်, ဟးကွဲန့ၢ်လၢ ဟးတဲဝဲဒၣ်လၢကွဲန့ၢ်လွဲန့ၢ်ဘၣ်. ဒီးခဲအံၤန့ၣ် ယသးတဲလိၤလိၤလီၤ, ခဲခဲအံၤန့ၣ် ကိၢ်ကိၢ်လၢာ်လၢာ်လီၤနီၤ. ပတဲလိၤလိၤဒီးန့ၣ် သုးက့တၢတပၤန့ၣ် ပပှၤသုးဖိသံန့ၣ်အိၣ်တဘျုးကညါ, ယတမိၣ်သးတဲဘၣ်လၢ ယဘၣ်မနုၤဃိလဲၣ် အခိၣ်အနၢ်သ့ၣ်တဖၣ်န့ၣ် အိၣ်ဒီးလၢအခိၣ်အနၢ်သ့ၣ်တဖၣ်ဘၣ်အဃိ, ယတမိၣ်သးတဲဘၣ်. ယမ့ၢ်တတဲဘၣ်န့ၣ် တသ့ဘၣ်နီၤ. ခဲအံၤန့ၣ် အဆိယအဲၣ်ဒိးဆၢဂ့ၤဆၢဝါဘၣ်လၢဆူပပှၤကလုာ်ပှၤကညီ ပိာ်မုၣ်စီၤဖိကိးဂၤဒဲး, မိၢ်ပၢ်သရၣ်သမါခိၣ်နၢ်သ့ၣ်တဖၣ်ကိးဂၤဒဲးလၢအိၣ်လၢထံလီၢ်ကီၢ်ပူၤ အိၣ်လၢထံဆၢကီၢ်ဆၢ, အိၣ်လၢကီၢ်ကၠီၣ်တဲာ် အိၣ်လၢဘီကီး အိၣ်ဝဲဒၣ်လၢကီၢ်သၢဘ့ၣ်တဘ့ၣ်သ့ၣ်တဖၣ်, ဒ်န့ၣ်အသိး ပဒီပုၢ်ဝဲၢ်သ့ၣ်တဖၣ်လၢအိၣ်ဝဲဒၣ်လၢ ဝဲဖဲ အဝဲန့ၣ် ထံဒါဆွံသ့ၣ်တဖၣ်နီၤ ကိးဂၤဒဲးနီၤ, ဒီး မ်ကစၢ်ယွၤဆိၣ်ဂ့ၤ, မ်ကစၢ်ယွၤအမဲာ်ကလၢၤဒီးသု, ဒီး မ်ကစၢ်ယွၤမံၤခိၣ်လၢသုဟံၣ်ပူၤဃီပူၤ သုတၢ်လဲၤတၢ်က့ၤပူၤ, ဒီးအပှဲၤဒီးတၢ်အဲၣ်တၢ်ကွံတၢ်ဃူတၢ်ဖိး တၢ်သူၣ်ခုသးခု တၢ်သူၣ်ဖှံသးညီန့ၣ် မ့ၢ်တၢ်ဆၢဂ့ၤဆၢဝါအဆိကတၢၢ်လၢသုဂီၢ်ထီဘိန့ၣ်လီၤနီၤ. အခဲအံၤန့ၣ် ရ့ဒိၣ်တၢ်ဆၢကတီၢ်ရ့ဒိၣ်န့ၣ် emergency တမ့ၢ်ဘၣ် emergency လၢပတဲသ့နီၤ, ဒီးတသီခံသီတီၢ်ပူၤန့ၣ်နီၤ ပတဲလိၤလိၤလီၤ. ယတကြၢးတဲဘၣ်, ယဆိကမိၣ်လၢယတတဲဘၣ်. ဘၣ်ဆၣ်ဒီးပသုးမုၢ်သုးဘိသ့ၣ်တဖၣ်န့ၣ် ဟ့ၣ်လီၤသးလၢထံကီၢ်ဒီးပှၤကလုာ်အဂီၢ်နီၤ. ပသးသမူန့ၣ် တၢ်လၢပသုးမုၢ်သုးဘိသ့ၣ်တဖၣ်န့ၣ် ပသးသမူန့ၣ် ကဘၣ်ဟ့ၣ်လီၤဝဲဒၣ်လၢတၢ်မဲာ်ညါလၢခီလီလီ ခီလီလီလီၤနီၤ. ပမ့ၢ်က့ၤဆိကမိၣ်န့ၣ်နီၤ, ဒီးပတဲလိၤလိၤလီၤ. သုးက့တၢတၢ်ဂ့ၢ်တၢ်ကျိၤသ့ၣ်တဖၣ် ပထံၣ်ဘၣ်လၢပှၤတဲဝဲဒၣ်သုးက့တၢန့ၣ် ဒ်န့ၣ်ဒ်န့ၣ် အိၣ်ဒီဒူၣ်ညါ, တၢ်ဆၢပံၤဒီးပထံၣ်ဘၣ်လီၤနီၤ. တၢ်ဒုးတၢ်ယၤန့ၣ် က့ၤဆူၣ်ထီၣ်ကဒါလၢသုးက့တၢတပၤ, ဒီးတနံၤညါအံၤဒုး ကဘီယူၤဟဲခးကဒီးလံ. ပပှၤဘၣ်ဒိဘၣ်ထံးအိၣ် ပပှၤတပၤန့ၣ် ဘၣ်ဒိဘၣ်ထံးအိၣ်, လၢပယီၤတဝဲဒၣ်န့ၣ် အကဲ တုၤတၢ်တပၤနာ်က့ တၢ်သံတၢ်ပှၢ်အိၣ်လီၤ. BGF မ့ၢ်ဂ့ၤ, ပယီၤအဝဲန့ၣ် ပယီၤသုးမီၤစိရိၤမ့ၢ်ဂ့ၤနီၤ, ဖဲန့ၣ်အဝဲန့ၣ်အခိၣ်န့ၣ် ဘၣ်ဒိဘၣ်ထံးအိၣ်, ခံသီတီၢ်ပူၤန့ၣ် ပပှၤန့ၣ် သံဘၣ်ဒိအိၣ်ဒီဒူၣ်ညါနီၤ. အဃိသတးဒီး ယအဲၣ်ဒိးတဲဖျါအဂ့ၢ်နီၤ, အခဲအံၤန့ၣ်နီၤ ပမ့ၢ်တတဲဒုးတသ့ဘၣ်. ဖဲလၢသုးက့တၢတပၤန့ၣ်နီၤ, သုးက့တၢတပၤန့ၣ် BGF န့ၣ် ဟဲခးဝဲဒၣ်နီၤ, BGF န့ၣ် ဝဲန့ၣ် ကျီၢ်န့ၣ်သံဝဲဒၣ်ခံလွံၢ်ဒု, မ့မ့ၢ်လၢဝဲန့ၣ် ကျီၢ်န့ၣ်သံဝဲဒၣ်န့ၣ်လွံၢ်ဒု, မ့မ့ၢ်လၢအဝဲန့ၣ် BGF တပၤနာ်က့ အသံဝဲဒၣ်ခံဂၤ ပဝဲပပှၤကညီတပၤဒုး, ဒီးဒုးလၢမုၢ်ဂီၤဒုး အဝဲဘၣ်ဒိဝဲသံဝဲဒၣ်တဂၤ, သံဝဲဒၣ်တဂၤ, ဘၣ်ဆၣ်နာ်က့လၢလၢတဟါညါလၢမုၢ်ကီၢ်န့ၣ် ခးဝဲဒၣ်ဒုး တၢ်ဘၣ်ဒိဘၣ်ထံးဒုးတအိၣ်ဘၣ်, တၢ်သံတၢ်ပှၢ်တအိၣ်ဘၣ်. ဒီးဒ်လဲၣ်ဒ်လဲၣ်ဂ့ၤ စံးဘျုးဘၣ်ကစၢ်ယွၤလၢကစၢ်ယွၤပာ်မူဒံး ပပှၤကလုာ်သ့ၣ်တဖၣ်, ဘၣ်ဆၣ်သနာ်က့ ယအဲၣ်ဒိးတဲလိၤလိၤလီၤ. သုးက့တၢတၢ်ဂ့ၢ်တခါအံၤ ယတမိၣ်သးတဲဖျါထီၣ်က့ၤဘၣ်. တၢ်အံၤန့ၣ်မ့ၢ်ဒၣ်လၢအခိၣ်အနၢ်သ့ၣ်တဖၣ်ကရှဲဝဲဒၣ်လီၤနီၤ, ယအဲၣ်ဒိးတဲန့ၣ်. ဘၣ်မနုၤဃိလဲၣ် ပပၢ်ဆိကမိၣ်လီၤပသးလီၤနီၤ. ဖူဘိၣ်ဘံဧိၤ နပှၤသ့ၣ်တဖၣ်န့ၣ် နမၤမတၤ နတဲလၢ နတက့ၤခးဆၢကဒါအံၤ နပှၤကလုာ်ဘၣ်. နတက့ၤခးဆၢကဒါအံၤ ပှၤကလုာ်ဘၣ် နပှၤသ့ၣ်တဖၣ်န့ၣ် နတထံတန့ၢ်ဧါ. ယတဲလိၤလိၤလီၤ. တမ့ၢ်လၢယပာ်ဒံးပာ်ကမၣ်လၢအဝဲအဖူဘိၣ်ဘံဖီခိၣ်ဘၣ်. အခဲအံၤန့ၣ်ကွၢ် ပအိၣ်တပၤန့ၣ် ပလဲၤလီၤဒီး ဟီၣ်ကဝီၤသ့ၣ်တဖၣ် အကစၢ်ဟီၣ်ကဝီၤကစၢ်အိၣ်လီၤ. တၢ်မ့ၢ်သးလၢ ပဝဲ ကညီသုးသ့ၣ်တဖၣ်ဒီး ကညီသုးသ့ၣ်တဖၣ် တၢ်လၢ DKB နာ်က့ ကညီသုးလီၤနီၤ ဖူဘိၣ်ဘံပှၤန့ၣ် ပပာ်လီၤသးလၢဒီပုၢ်ဒီဝဲၢ်အခိၣ်သတးဒီးန့ၣ် အဝဲသ့ၣ်ခးဆၢပှၤ ပတမ့ၢ်လၢပမၤတၢ်လၢ ဆးကျးတၢ်တမ့ၢ်ဘၣ်နီၤ ယအဲၣ်ဒိးတဲန့ၣ် ပမၤတၢ်လၢပပှၤကလုာ်သ့ၣ်တဖၣ်အဂီၢ်န့ၣ်နီၤ ကဘၣ်အိၣ်ဒီးလၢတၢ်သ့ၣ်ညါတၢ်သၣ်ဆါတၢ်သၣ်ဖးကဘၣ်အိၣ်ဝဲ အခဲအံၤန့ၣ်နီၤ ယတဲဒၣ်လိၤလိၤလီၤ. အခဲအံၤန့ၣ် လၢသုးက့တၢတပၤန့ၣ်နီၤ ခးဝဲဒၣ်န့ၣ် ပပှၤန့ၣ် ဘၣ်တၢ်သံတၢ်ပှၢ်အိၣ်ထီၣ်ဝဲ, တၢ်သ့ၣ်တဖၣ်န့ၣ် ပတမိၣ်သးတၢ်ခါဘၣ်. တနံၤညါအံၤန့ၣ် ကွၢ်က့ၤတၢ်က့ၤ သုးက့တၢတပၤန့ၣ် လၢပှၤဒုၣ်ဒါတပၤလၢအဂုၤကဲၤရၣ်, ပှၤကလုာ်ကဒဲကဒဲကဘၣ်မၤသံလီၤအသးလၢ BGF သ့ၣ်တဖၣ် အတၢ်ဘၢတၢ်ဖံးတၢ်မၤသ့ၣ်တဖၣ်, ဒီးမၤကဒီးလၢ မၤကဒီးကဒီးလၢ မၤကဒီးဝဲဒၣ်လၢ ကဘၣ်ဂ့ၢ်ကွံာ်လီၤသးလၢ DKB ဒီးတပူၤဒီး ပဘၣ်လီၤသးဆါဒိၣ်မးနီၤ. အဃိသတးဒီး ဒီပုၢ်ဝဲၢ်သ့ၣ်တဖၣ် ပမံဃ့မံသပ့ၤဒီးဘၣ် အံၤ ယကပျးသုန့ၣ် သုးက့တၢ အဝဲန့ၣ် သုးက့တၢတပၤန့ၣ် မၤဝဲဘိးစၢၤ အဝဲန့ၣ် ကဘၣ်ဒိဘၣ်ထံးအိၣ်ဒ်လဲၣ်န့ၣ် ယကပျးသုဖဲအံၤနီၤ. ယတအဲၣ်ဒိးလၢ ပှၤလၢအဝဲကၠီၤဒူသ့ၣ်တဖၣ်မ့ၢ်နီၤ, ယအဲၣ်ဒိးတဲဖျါထီၣ်က့ၤလၢမူမူနီၤနီၤလီၤ. တခါဂ့ၢ်တခါဂ့ၢ် ပမၤတၢ်သ့ၣ်တဖၣ်န့ၣ် ပကအိၣ်ဒီးစ့ၢ်ကီးလၢ တၢ်သ့ၣ်ထီၣ်တၢ်ကဘၣ်အိၣ်မး, ယအဲၣ်ဒိးတဲဖျါထီၣ်န့ၣ်, တၢ်လၢဘၣ်ဘျီဘျီန့ၣ် ပဆိကမိၣ်လၢ ပတၢ်ဘၣ်, ဘၣ်ဘျီန့ၣ် ပဆိကမိၣ်လၢပတၢ်ကမၣ် အဃိန့ၣ် အခဲအံၤန့ၣ် ယပျးသုလၢ video တခါ, တၢ်ခါအံၤဒုး ပမ့ၢ်တဲလိၤဒုး အံၤလၢန့ၣ်ကွၢ်နီၤ သုးက့တၢတပၤန့ၣ် ကဲထီၣ်သးကါလဲၣ်နီၤ, ထံၣ်ဧါ, ဒီးမၤဒီးသီတဝီနီၤ, မၤဒီးသီတဝီကွၢ်စးဒံး ပယီၤဟဲလီၤဒံး, ယါလံနီၤ, ပယီၤဟဲယါန့ၣ် တမ့ၢ်တၢ်ဘီဘၣ်နီၤ, ဒီးအသီၣ်ဒုးအသီၣ်ကယၢ်လီၤနီၤ, သုထံၣ်လံဧါ, ပအိၣ်တပၤန့ၣ် ပလိၣ်ဘၣ်စ့ၢ်ကီးနီၤ တၢ်တိၢ်ဆဲးမၤစၢၤသ့ၣ်တဖၣ်, ယမ့ၢ် live လီၤန့ၣ် ပှၤဟဲကွၢ်တၢ်န့ၣ် အိၣ်ပှၤစးဂၤဖိလီၤ. ပတမ့ၢ်လီၤကီလၢ ပကျိၣ်ဖိစ့ဖိဘၣ်အဃိ, လၢပလီၤကီဝဲဒၣ်လၢပှၤကွၢ်တၢ်ဖိအါဘၣ်အဃိ ပတဟဲမၤတၢ်တမ့ၢ်ဘၣ်နီၤ. ပမၤတၢ်သ့ၣ်တဖၣ်အံၤန့ၣ် မ့ၢ်ဒၣ်လၢတၢ်မ့ၢ်တၢ်တီအဖီခိၣ်, ဒီး တၢ်အိၣ်သးအကလုာ်ကလုာ်အဖီခိၣ်အဃိ ပမၤတၢ်လီၤ. အဃိသတးယတဲလိၤလိၤလီၤ အခဲအံၤန့ၣ် ဟဲတဲထီၣ်န့ၣ် တၢ်ဂ့ၢ်တၢ်ကျိၤတၢတမံၤန့ၣ် ဘၣ်ထွဲဘၣ်ဃးအီၤလၢသုးက့တၢတၢ်အိၣ်သး, အခဲအံၤဒုးလိၣ်ဘၣ်စ့ၢ်ကီးသုတၢ်သ့ၣ်နီၣ်လိာ်သးလၢတၢ်ထုကဖၣ် ပဒုၣ်ဒါသ့ၣ်တဖၣ်န့ၣ် ဟဲယါဝဲဒၣ်လၢပပှၤကလုာ်သ့ၣ်တဖၣ်, အဃိသတးဒီး အဝဲန့ၣ် တၢ်ခါန့ၣ်ဘၣ်ဃးအီၤလၢ အဝဲန့ၣ် အဝဲဒုၣ်ဒါတပၤ, ဒုၣ်ဒါဒီး အဝဲပဝဲသ့ၣ်တၢ်ဂ့ၢ်ကွံာ်လိာ်သးပၤ, ဘၣ်ဃးအီၤလၢပပှၤကလုာ်ကဒဲကဒဲ ပဘၣ်ဖီၣ်လိာ်သးစုတမ့ၢ်ဧါ, ပတၢ်ဆၢကတီၢ်တအိၣ်လၢပဘၣ်ခးသံလိာ်သးကဒဲကဒဲဘၣ်, ပဘၣ်က့ၤမၤကဒါက့ၤကဒဲကဒဲဘၣ်. တၢ်ဒီးမ့ၢ်မ့ၢ်ဒ့မုၣ်အီၤမ့ၢ်မ့ၢ်, အဃိသတးဒီး ပကဘၣ်ဆိကမိၣ်လိာ်ပသးက့နီၤ, ပတၢ်သးဆါတအိၣ်ဘၣ်, သုတဲဒုးသုအဲၣ်သုပှၤကလုာ်, သုဖီၣ်ကျိန့ၣ် သုဆၢထၢၣ်ဝဲဒၣ်သုပှၤကလုာ်အဂီၢ်, ဒီးန့ၣ်အခဲအံၤန့ၣ်နကွၢ်, က့ၤခးကဒါက့ၤပှၤလၢဟဲကျိန့ၣ် ဟဲနဲၣ်လီၤကဒါက့ၤလၢ ကညီသုးမုၢ်ဒိၣ်တပၤ, တၢ်န့ၣ်တမ့ၢ်လၢတၢ်အဘၣ်လီၤဘၣ်နီၤ, တၢ်မ့ၢ်သးလၢ ယဆိကမိၣ်ဒုး ပဝဲသ့ၣ် ယသ့ၣ်ညါလၢအခိၣ်အနၢ်သ့ၣ်တဖၣ်န့ၣ် ကဆှၢလီၤကဒဲကဒဲလီၤ, ယဆိကမိၣ်ဒုး တမ့ၢ်လၢတၢ်ထီတထဲဘၣ်, တၢ်ဂ့ၢ်တၢ်ကီ တၢ်ဂ့ၢ်ကီတၢ်တအိၣ်နီတမံၤတထဲအံၤဘၣ်နီၤ, လၢအဂၤတမံၤတၢ်န့ၣ် မ့ၢ်ဒၣ်လၢသုးက့တၢ တၢ်ဂ့ၢ်တၢ်ကျိၤသ့ၣ်တဖၣ်, အခဲအံၤန့ၣ် ဒ်န့ၣ်အသိးစ့ၢ်ကီး ယအဲၣ်ဒိးတဲဖျါထီၣ်က့ၤနီၤ ပဒီပုၢ်ဝဲၢ်သ့ၣ်တဖၣ်ကကြၢးလၢသ့ၣ်ညါအဂီၢ်န့ၣ် ယဟဲတဲဖျါထီၣ်က့ၤလၢတၢ်ဂ့ၢ်လၢခံတခါ, ယတဲလီၤ KTLA လၢသုးက့ဃုတၢ်ဂ့ၢ်တခါန့ၣ် တဝံၤတကတဲာ်နီတဘျီလီၤ. ယသးမိၣ်သးတဲလီၤ KTLA လၢအဝဲကၠီၤဒူန့ၣ် ဘၣ်ဃးလၢယကၠီဝဲဘိးစၢ်လၢအိၣ်ဒီးသုးသ့တၢ်ဂ့ၢ်န့ၣ်ဝံၤလံ ဒီးအဝဲန့ၣ် ဘိယဲမ့တၢ်ဂ့ၢ်န့ၣ် တဝံၤနီတဘျီဘၣ်. တၢ်လၢဘိယဲမ့စံးဒၣ်န့ၣ်နီၤ တမ့ၢ်လၢပှၤတၢ်ပၢၢ်ဆၢဖိလိၤလိၤဘၣ်. အဝဲန့ၣ်မ့ၢ်ဒၣ်လၢဟဲပျးသးနတစဲးစဲးဖိလီၤ. တၢ်လၢပယီၤန့ၣ် ပမၤန့ၣ် ပနာ်အီၤတသ့ဘၣ်, နာ်အီၤသ့လၢလၢပှဲၤပှဲၤ ဟးထြၢပၢ်စၢပၢ် ပနာ်အီၤတသ့ဘၣ်. အဝဲန့ၣ်ပှၤ AAC နီၤ AAC လၢဘၣ်ဃးအီၤလၢပှၤမၤတၢ်ဖိလၢပှၤ migrant ဖိသ့ၣ်တဖၣ်လၢအိၣ်ဝဲဒၣ်လၢယိၤကီၢ်, ဒီးဒ်သိးလၢတၢ်ခွဲးတၢ်ယာ်ကန့ၢ်အဂီၢ် အဝဲဟူးဂဲၤဝဲဒၣ်, ဒီးန့ၣ် လၢတၢ်ပၢၢ်ဆၢကဲထီၣ်သးအဖီခိၣ်လၢအဝဲတဲဝဲဒၣ်လၢတၢ်ကစီၣ်ပူၤန့ၣ် အအိၣ်ဝဲဒၣ်လၢဖလူက့ခါန့ၣ် မတၤလဲၣ် ဖလူလ့ခါလၢ ပိာ်စၢ်လိအလီၢ်လၢဝဲဒၣ်စခန်းလီၢ်လံ, ပိာ်စၢ်လိစခန်းလီၢ်လံ ပလဲၤတုၤဝဲဘျဲၣ် အဝဲတဲထီၣ်ဝဲ unity မတၤဒုလဲၣ် မၤတသ့နီၣ်န့ၣ် အမၤတသ့နီၣ်န့ၣ် မၤတသ့န့ၣ်တတဲနီတမံၤ အဝဲကစၢ်ဒုးတဲနၢ်စိမတၤမတၤလၢလဲၣ်, အဝဲအိၣ်မးတဘူၣ်ဒီးတၢ်လၢန့ၣ် မ့ၢ်မီၢ်ကိမးစံၣ်ထီၣ်ဝဲဒၣ်လၢလၢကီၢ်ချၢလံ, အဝဲနာ်က့စံၣ်ထီၣ်ဝဲဒၣ်လၢသုးက့နွံ, ဟဲအိၣ်ဝဲဒၣ်လၢပပာ်ဝဲလီၤဝဲဒၣ်လၢအလီၢ်လၢဖဲ CDM ပာ်လီၤဝဲလီၢ်ဝဲလၢဖဲ ကလိၤယီၤလံလီၤ, တဲထီၣ်သးဒီးန့ၣ် ဝဲမၤဝဲမၤစၢၤဝဲမတၤဒုထဲဒီး တုၤဝဲဒၣ်ပှဲၤကလီပှဲၤကလီလံ, အနီၢ်ကီၢ်န့ၣ် တမ့ၢ်ထဲန့ၣ်ဘၣ်, တဒ်သိးလၢဝဲန့ၣ် ပ director ကိးဘၣ်ဘၣ်, ကိးဘၣ်န့ၣ် မၤနီၢ်ကီၢ်, အိၣ်ဝဲဒၣ်လၢ ဒ်သိးဝဲဒၣ်လၢ ပှၤတၢ်ပၢၢ်ဆၢဖိတဂၤအသိးအိၣ်ဝဲ, အီၣ်မ့ၤအီထံသ့ၣ်တဖၣ်န့ၣ် အကစၢ်ဒ့ဒီး အကစၢ်ဒိထီၣ်က့ၤ video သ့ၣ်တဖၣ်န့ၣ် တၢ်ကဲဘျုးလၢပှၤကိးဂၤဒဲးအဂီၢ်န့ၣ် အဝဲဟူးဂဲၤဝဲဒၣ်လီၤ. တဒ်သိးလၢ AAC style ဘၣ်. အခဲအံၤန့ၣ်ကွၢ် AAC တၢ်ကဲကဲကဲထီၣ်န့ၣ် ယဲမ့ၢ်န့ၣ် ဟဲက့ၤဒီးကဒါက့ၤလၢယိၤကီၢ်လီၤ. အဝဲန့ၣ်ဟးထီၣ်ဟးလီၤန့ၣ်လီၤ ပှၤတဂၤအံၤန့ၣ်. အခဲန့ၣ် အဝဲကွဲန့ၢ်လွဲဒံးပှၤလၢန့ၣ် တဲဆူၣ်တဲဆါဝဲဒၣ်လၢ အဝဲန့ၣ်ဘိးစၢ်လိအဂ့ၢ်အကျိၤ တဲဆူၣ်တဲဆါဝဲဒၣ်လၢအခိၣ်နၢ်သ့ၣ်တဖၣ် အဝဲသ့ၣ်န့ၣ် ဖီၣ်လိာ်သးစုလၢဘိးယဲၢ်နၤလီၤ. အဝဲသ့ၣ်ဒၣ်န့ၣ် အခုကိစ္စ ဘယ်တော့မှ မပြီးနိုင်တော့ဘူး နံပါတ် 2 နော် အခုက မၤသ့န့ၣ် ဥစ္စာန့ၣ် ဘိးစၢ်လိန့ၣ် ဥစ္စာ ကိစ္စပြီးသွားပြီ အေးဆေးသွားပြီ ဒါပေမဲ့ လာပြီးတော့မှ အဲ့နောက်ပိုင်း သတင်းတွေ ကြားနေရနော် အခု KTLA မှာ ဟိုကလေးတွေ နေမပျော် ဒီကလေးတွေ နေမပျော်ဘူး ပြေးမှ လာမှ လွယ်မှ အများကြီးရှိတယ်နော် အဲ့ဒီထက် ဆိုးတာက ဘာလဲ သိလားနော် ဗိုလ်ရဲမင်း သူတို့က ကျွန်တော် ပြောလိုက်မယ် မင်းတို့တွေက ငါတို့တွေကိုနော် ကျွန်တော်တို့ ကရင်တွေကို ကျွန်တော် ပြောလိုက်မယ် ငါတို့ ကရင်နော် သးထဲပေါ်မှာ မပေါင်းတတ်ဘူး ငါတို့ ကရင်တွေက အေး တခြား အဲ့ဒီ ခွေးမျိုး ဥစ္စာ ခွေးစိတ်ရှိတဲ့ ကောင်တွေပဲနော် လူစိတ်မရှိဘူး သူတို့ကို သူတို့ ဘာလဲ ဟို ငါ ဒီလိုမျိုးနော် ဗိုလ်ရဲနိုင်နဲ့ သူတို့နဲ့ ဘာမှမကွာဘူး သးထဲပေါ်မှာ နေချင်တဲ့ ကောင်ကြီးပဲ အာနေနော် အစတော့ သူ တပ်မ 6 မှာ လာတယ် ဘိးစၢ်လိစခန်းမှာ သူနေတယ်နော် ဘိးစၢ်လိစခန်းမှာ သူနေတယ် ပြီးလို့ရှိရင် သူ ဘယ်လိုမျိုး သူလုပ်လဲ ဘယ်လိုမျိုး ဒါတွေရှိတယ်နော် ဒါပေမဲ့ ဘိးစၢ်လိစခန်းမှာ သူနေခဲ့တော့ သူ ဘယ်လိုမျိုး နေရတယ် ကျွန်တော်တို့ ဘိးစၢ်လိစခန်းမှာ ကျွန်တော် အကုန်သိတယ်နော် ဘိးစၢ်လိ ဘယ်လိုနေတယ် ဘယ်လိုထိုင်တယ် ကလေးတွေ သူ ဘယ်လိုမျိုး လုပ်တယ် မှန်တယ် သူကတော့ အရက်သောက်တတ်တယ် သူကတော့ ဘီယာသောက်တယ် သူကိုယ်တိုင် ပြောတာပဲ မှန်တယ် ဒါတော့ ဒါပေမဲ့ စစ်သားတစ်ယောက်ဘက်မှာ ပြန်ကြည့်မယ်ဆိုတော့ နည်းနည်းတော့ ထိခိုက်မှုရှိတယ် ဒါပေမဲ့ ကွဲနေ လာပြီးတော့ ကျွန်တော်တို့ လူမျိုးတွေထဲမှာ ကျွန်တော်တို့ရဲ့ ဒီ တော်လှန်ရေး နယ်ပယ်ထဲမှာ လာဖို့လည်း မလုပ်နဲ့နော် ကျွန်တော် နယ်မြေထဲမှာ လာဖို့ မလုပ်နဲ့နော် လာဖို့ ကျွန်တော်တို့ သွေးလည်းခွဲတယ် ဘာလဲ သူတို့ သာတဲ့ချိန်ကျတော့ သူတို့နေတယ် တကယ့်တကယ် တိုက်ပွဲလည်းဖြစ် ဘာလည်းဖြစ်ကျတော့ သူပြေးရောပဲ တပ်မ 6 နယ်မြေ သူမနေရဲတော့ သူသွားဖို့ တပ်မ 7 နယ်မြေ သွားဖို့ ခိုလှုံတယ် ဘယ်နေရာမှာလဲ ပြောပြချင်သေးလား CDM တွေထားတဲ့ နေရာတွေနော် နေရာတွေ ကျွန်တော် မချပြတော့ဘူး အခုလည်း ဒီမှာကြည့် မသင်းတဲ့ ကိစ္စနဲ့ ပတ်သက်ပြီး သူ ဟိုကပြောတယ် သူ cover ယူဖို့ သူပြောတယ်နော် အမှန်တကယ်တော့ သူတို့ဆိုတာ တော်လှန်ရေးလုပ်တဲ့ လူတွေ မဟုတ်ဘူးနော် ထောက်ပို့လုံးလုံးလည်း လုပ်တဲ့ လူတွေ မဟုတ် AAC မှာ သူက ခေါင်းဆောင် အခု ပြည်နယ်မှာ ဒီ ထိုင်းပြည်နယ်မှာ ဖြစ်တဲ့ ဒီ migrant နော် ဒုက္ခသည်တွေအတွက် သူ ဥစ္စာပေါ့နော် အလုပ်သမားတွေအတွက် သူလုပ်ပေးတယ် ဘာညာ ကောင်းတယ် မကောင်းတာ မဟုတ်ဘူး ဒါပေမဲ့ ကျွန်တော် နယ်မြေမှာ လာပြီးတော့မှ ဟိုလုပ်ဒီလုပ်တာတော့ ကျွန်တော် မကြိုက်ဘူးနော် မှန်ကန်တာကို မှန်ကန်တဲ့ လူဘက်ပဲ ကျွန်တော် ရပ်တည်ပေးတယ်နော် လာဖို့ ဟိုရောင်ဒီရောင် လာလုပ်ပြီးတော့မှ ကျွန်တော်တို့ လာဖို့ သွေးမခွဲနဲ့ အခု သူ ဘိုးစလို့ သူပြောတယ် ဘယ်လို ဘယ်လို ဘယ်လိုပြောတယ် အကုန် ကျွန်တော် ကြားနေရတယ်နော် ဒါရိုက်တာ ကိုပေါက်လို မဟုတ်ဘူးနော် ဒါရိုက်တာ ကိုပေါက်လို့ဆို တကယ့်လက်တွေ့သမားတွေ တကယ့်တော်လှန်ရေးသမား စိတ်ဓာတ်စစ်စစ်ရှိတဲ့ လူတွေ တစ်ချိန်တော့ သူတို့က ဥစ္စာ ဒါရိုက်တာတွေ မင်းသားတွေ ဖြစ်ခဲ့တယ် ဒါပေမဲ့ မင်းမော်ကွန်းလိုမျိုး ကြောက်ပြီးတော့မှ ဥစ္စာကို ပြည်ပကို ပြေးသွားတဲ့ ကောင်တွေ မဟုတ်ဘူးနော် ကိုပေါက်တို့ဆိုတာ တကယ်လုပ်တဲ့ လူတွေနော် တကယ် ကျွန်တော် လေးစားတယ် ဒါမှမဟုတ် သူက လာပြီးတော့မှ ဟို ဒီဘက်ခြမ်း လူကြီးနဲ့ သာဝကို သူ ကိုင်လို့ရတယ် သူ ဆက်သွယ်လို့ရတဲ့ လူကြီးတွေ လာဖို့ NCA ပါ ပါလာသေးတယ် NCA အဖိုးကြီးနဲ့ သူ လက်တွဲဖို့ လုပ်နေတာနော် အဲ ကျွန်တော် နောက်ဆုံးပဲ ပြောလိုက်မယ် ကိုရဲမင်း ကိုရဲမင်းကို ကျွန်တော် လေးစားတယ် လေးစားတဲ့ နေရာမှာပဲ နေသင့်ပါတယ် ကျွန်တော် မခြိမ်းခြောက်ဘူး ကိုရဲမင်းကိုလည်း ကျွန်တော်တို့လေ ချစ်ခင်တယ် လေးစားတယ် ဒါပေမဲ့ လေးစားသင့်တဲ့လောက် လေးစားသလိုမျိုး နေပေးပါနော် ကျွန်တော် နေရာတော့ မေတ္တာရပ်ခံတယ် ကျွန်တော်တို့တွေကို နောက်ထပ် ဝင်မှ မရှုပ် ဥစ္စာပေါ့ လာဖို့ ဟို ဥစ္စာ ဟိုကွဲဒီကွဲ ကွဲပြတ်အောင် ဘာမှ မပြောပါနဲ့ အဓိက ဒီချိန်မှာ ကျွန်တော်တို့က ညီညွတ်အောင် လုပ်ပြီးတော့မှ ဒီကွက်သွားမယ့်ကိစ္စ တူတကွ တိုက်ပွဲဝင်ရမယ့်ကိစ္စ ဒီချိန်မှာ ပြည်သူတွေ အထင်လွဲမဲ့စကား၊ ပြည်သူတွေကို ကျွန်တော်တို့တွေ တော်လှန်ရေးလုပ်နေတဲ့ စစ်သည်တော်တွေကို၊ ရှေ့တန်းမှာရှိတဲ့ စစ်သည်တော်တွေကို အထင်လွဲမဲ့ကိစ္စတွေကို ဝေးဝေးကရှောင်ပြီးတော့ လုပ်စေချင်တယ်၊ ဖြစ်စေချင်တယ်။ အတတ်နိုင်ဆုံး ကျွန်တော်လက်တွဲပြီးတော့မှ တိုက်ပွဲဝင်ပြီးတော့မှ ဒီမင်းအောင်လှိုင်ကောင်တွေကို ကျွန်တော်ဖြုတ်ချမှာဖြစ်တယ်နော်။ တၢ်ဆၢကတီၢ်တအိၣ်ဒီးလၢ ဟဲကွဲန့ၢ်ပှၤလွဲန့ၢ်ပှၤန့ၣ်သ့ၣ်တဖၣ်န့ၣ် တၢ်ဆၢကတီၢ်တအိၣ်ဘၣ်။ အဃိဒီးပတဲလိၤလိၤလီၤ. အဝဲန့ၣ် ယဲမ့ၢ်တဲက့ၤတၢ်ဂ့ၢ်တၢ်ကျိၤသ့ၣ်တဖၣ် ဒ်န့ၣ်အသိးစ့ၢ်ကီး သုးက့ 9 န့ၣ် ခဲအံၤနီၤ တၢ်သီၣ်တၢ်သဲန့ၣ် တၢ်ဆိၣ်တၢ်ဆဲးဒုးကအိၣ်ဝဲစ့ၢ်ကီး တၢ်မ့ၢ်သးလၢပဂုာ်ကျဲးစၢးသကိးဒီး ပကဆၢထၢၣ်သကိး ပဖီၣ်လိာ်သးဆူတူၢ်လိာ်ထီၣ်လိာ်သကိး ဒီးပကဆၢထၢၣ်ဒူဒူဒီး ပကက့ၤမၤဆၢကဒါက့ၤလၢပဒုၣ်ဒါသ့ၣ်တဖၣ် လၢပဟီၣ်ကဝီၤသ့ၣ်တဖၣ် သုတအိၣ်တဂ့ၤကီး ပဂုာ်ကျဲးစၢးသကိးန့ၣ်က့ၤ တၢ်လၢပပှၤနၢ် အခဲအံၤန့ၣ် ယဟဲတဲထီၣ်န့ၣ် အရ့ဒိၣ်လဲၣ်န့ၣ်မတၤလဲၣ်. အရ့ဒိၣ်တၢတမံၤန့ၣ် ပၣ်ထွဲပၣ်ဃးလီၤသုးက့ 3 န့ၣ် သုးက့ 1 တၢ်ဂ့ၢ်တၢ်ကျိၤ ခဲအံၤန့ၣ် သုးက့ 1 တဘၣ်န့ၣ် ပှၤစံၣ်မံဟးဖျိးအါထီၣ်အါထီၣ်အါထီၣ်လံ. ဒ်န့ၣ်အသိးစ့ၢ်ကီး ပပှၤသုးမုၢ်သံၣ်ဘိသ့ၣ်တဖၣ်လၢတၢ်ဂ့ၢ်ဂုာ်လိာ်သးလၢဒုၣ်ဒါသ့ၣ်တဖၣ်န့ၣ် အါထီၣ်အါထီၣ်ရိၤရိၤလီၤ. အဃိသတးသ့ၣ်နီၣ်လိာ်သးလၢတၢ်ထုကဖၣ် ပလိၣ်ဘၣ်စ့ၢ်ကီးတၢ်တိစၢၤမၤစၢၤသ့ၣ်တဖၣ် တၢ်ကစီၣ်လၢတမ့ၢ်တတီသ့ၣ်တဖၣ်န့ၣ် သုတဘၣ်ကနၣ်ဝံၤဝါဒၣ်တဂ့ၤ. အဒီးန့ၣ်လၢခံတခါ ဖဲဖဲန့ၣ် ပှၤပိာ်ထွဲသးခံလဲၣ်န့ၣ် လၢပဒိၣ်အဝဲန့ၣ် ကဲဝဲဒၣ်လၢ DKBA ဖုဘိၣ်ဘံဘံပှၤသ့ၣ်တဖၣ်န့ၣ် အဖုဘိၣ်ဘံကမၣ်တကပၤန့ၣ် ပတတဲဘၣ်. ဟီၣ်ကဝီၤဟီၣ်ကဝီၤန့ၣ်မ့ၢ်လီၤ. တၢ်မ့ၢ်သးလၢပဖီၣ်ဝဲဒၣ်ဒီး အဖုဘိၣ်ဘံနီၢ်ကစၢ်တဲဝဲဒၣ်နီၤ, ပကျိလၢပဖီၣ်တၢ်သ့ၣ်တဖၣ်န့ၣ် ပတနဲၣ်လီၤကဒါက့ၤလၢကဒဲကဒဲဘၣ်, ပကနဲၣ်လီၤဝဲဒုၣ်ဒါလီၤ. ပဆၢထၢၣ်လၢထံကီၢ်ဒီးပှၤကလုာ်အဂီၢ်လီၤ. အဃိသတးဒီးန့ၣ် အခဲအံၤန့ၣ် တၢ်ဂ့ၢ်လၢမဟါကၢၤသ့ၣ်တဖၣ်န့ၣ် ပပှၤသံတဂၤ နာ်က့ပပှၤသးပှၢ်ကဆှၢဝဲဒၣ်လီၤ. ယတတဲဆူးတဲဆါနီတမံၤဘၣ်. ဘၣ်ဆၣ်ဒီးန့ၣ် ယဟ့ၣ်ပတဲပလီၢ်က့ၤလီၤန့ၣ် သုသ့ၣ်ညါလီၤသုသးဒီးန့ၣ် ပကဘၣ်က့ၤဟဲက့ၤကဒါက့ၤဖီၣ်လိာ်သးဆူလၢတၢ်သးတဖျၢၣ်ဃီပူၤန့ၣ် ပကဒုး နီၣ်စံၣ်ထီၣ်က့ၤလၢပဟီၣ်ကဝီၤပူၤသ့ၣ်တဖၣ်န့ၣ်က့ၤနီၤ, လၢ DKBA လၢအဝဲဖုဘိၣ်ဘံအပှၤသ့ၣ်တဖၣ်နီၤ, မ်ယဆိၣ်ဂ့ၤဝဲသုကိးဂၤဒဲးတၢ်ခဲအံၤန့ၣ်နီၤ. ဒီးတမ့ၢ်လၢပတဲဆူးတဲဆါတမ့ၢ်ဘၣ်, ပတဲလိၤလိၤလီၤနီၤ အခဲအံၤန့ၣ်. ဒီးန့ၣ်အခဲအံၤန့ၣ် ကဘီယူၤဟဲခးလံတနံၤအံၤနီၤ, ဒီးအဝဲန့ၣ် ကျီၢ်န့ၣ်လွံၢ်ဒူသံ BGF ပှၤသ့ၣ်တဖၣ်နာ်က့သံက့ၤနီၤ, ဘၣ်ဒိဘၣ်ထံးပပှၤကလုာ် ပပှၤတပာ်ဒုး တၢ်ဘၣ်ဒိဘၣ်ထံးတအိၣ်ဘၣ်. အဃိဒီးစံးဘျုးဘၣ်ကစၢ်ယွၤဒိၣ်ဒိၣ်ကျၢၤလီၤ. ဒ်န့ၣ်အသိးစ့ၢ်ကီး သုးက့ 3 တပၤနာ်က့ ဂ့ၢ်ဂုာ်လိာ်သးခဲအံၤန့ၣ် ပှၤ အဝဲဒၣ်တၢ် အဝဲန့ၣ် လိၣ်ဘၣ်စ့ၢ်ကီးတၢ်မၤစၢၤအါထီၣ်အါထီၣ်လံနီၤ, သုးက့ 3 တပၤနာ်က့ သုးက့ 5 တလိၣ်တဲလၢၤဘၣ်. ကဲ လၢခံကတၢၢ်တခါန့ၣ် လၢဘၣ်ဃးအီၤလၢ တၢ်ကွဲန့ၢ်လွဲန့ၢ်လၢဘၣ်ထွဲဘၣ်ထီၣ်ဃာ်အီၤလၢကလုာ်ဒူၣ်ဂၤသ့ၣ်တဖၣ် ဟဲကွဲန့ၢ်လွဲန့ၢ်ပှၤလၢပဝဲပဝဲသ့ၣ်အဘၢၣ်စၢၤပူၤန့ၣ် ဒီပုၢ်ဝဲၢ်သးဘိသ့ၣ်သုလၢကညီဖိကိးဂၤဒဲးသ့ၣ်သုဧၢ, သုးမုၢ်သံၣ်ဘိအခိၣ်နၢ်သ့ၣ်သုဧၢ, ပထံပကီၢ်ကန့ၢ်ထီၣ်အဂီၢ်န့ၣ် ကလုာ်ဒူၣ်ဂၤသ့ၣ်တဖၣ်န့ၣ် ဟဲဒုးစၢၤပှၤန့ၣ် တန့ၢ်ဘၣ်. ပမ့ၢ်လီၢ်ကီၢ်လၢပဒုးန့ၣ် ပထံပကီၢ်န့ၣ် ပကဘၣ် ပကစၢ်ဘၣ်ဆၢထၢၣ်ဒုးထီၣ်လီၤနီၤ. အဃိသတးဒီး တဘၣ်လဲၤအါကိးပှၤညီတဂ့ၤ. အမ့ၢ်ကၠီၤဒွဲၣ်တီၢ်လၢအမ့ၢ်က့ၢ်စၢ်ဝဲပလၢဘၣ်န့ၣ်, အဃိသတးဒီးအခဲအံၤန့ၣ် ပလိၣ် ပတဲလိၤလိၤဒီး ပဆၢထၢၣ်ပလိၤလိၤလီၤ. ပကဘၣ်ဒုးကဒါက့ၤ ပကစၢ်ဒီး ပကစၢ်ဆၢထၢၣ်လၢပကစၢ်အခီၣ်အလီၢ်လီၤနီၤ. အဃိသတးဒီးန့ၣ် အခဲအံၤန့ၣ်နီၤ ပကထံၣ်ဘၣ်အီၤလၢ န့ၣ်နီၤ ပနီၣ်တသ့နီၤ အဝဲန့ၣ် ဘိၣ်စၢ်လိက့ၢ်စၢ်န့ၣ် ရှဲလံ. ဘၣ်ဆၣ်ဒီးဟဲလီၤလီၤလၢ အဝဲဘိၣ်ယဲမ့ၢ် အဝဲယဲမ့ၢ်တဂၤအဂ့ၢ်လီၤနီၤ. ယဲမ့ၢ်န့ၣ် အဝဲသ့ၣ်န့ၣ် အဝဲန့ၣ် တမ့ၢ်ပှၤတၢ်ပၢၢ်ဆၢဖိလိၤလိၤတမ့ၢ်ဘၣ်. တစိၢ်တလီၢ်ဒီးဟဲ အဝဲနံၤကဝဲ ဟဲတမှံဒီး ဟဲမၤဘံဘူစဲးသိးလၢပဟီၣ်ကဝီၤပူၤလီၤ. အဝဲဒီးန့ၣ် ဘိၣ်ယဲနၤန့ၣ် ဖီၣ်လိာ်သးစုတံာ်တံာ်တာ်လီၤ. လၢညါခါန့ၣ် မြဝတီန့ၣ် ပထံၣ်လီၤ ထံၣ်မးမးဒီးထံၣ်ဂၤဂၤလီၤ. မဟာချိုင်မတၤဒီး ပထံၣ်ဂၤဂၤလီၤနီၤ. ဘိၣ်ယဲမ့ၢ်န့ၣ် ဘၣ်သ့ၣ်သ့ၣ် ယမဲာ်သၣ်နီၤ ယၤစီၤမိၤၡ့ သုကွၢ်ဒီးနီၤ တမ့ၢ်လၢပဆ့ဆီၣ်ဘၣ် လၢဟဲလၢပဟီၣ်ကဝီၤန့ၣ် ဟဲဂ့ၤဂ့ၤ ဟဲမၤဘံဘူစဲးသွဲ ဟဲမၤကွဲန့ၢ်လွဲန့ၢ်လၢ ပဝဲကဒဲကဒဲဒ်သိးအ့ၣ်လိာ်သး တဃုတဖိလိာ်သးအဂီၢ်န့ၣ်နီၤ. အဃိသတးဒီး ပဝဲသ့ၣ်ကညီသုးတပၤနာ်က့ KTLA မ့ၢ်ဂ့ၤ KNLA မ့ၢ်ဂ့ၤ KNDO မ့ၢ်ဂ့ၤ ကဲမ့ၢ်လၢပဖီၣ်စုကဝဲၤလၢ တၢ်ပၢၢ်ဆၢဖိသ့ၣ်တဖၣ် ပဆၢထၢၣ်သး PDF မ့ၢ်ဂ့ၤ ပဆၢထၢၣ်လိာ်သးဒူဒူ ဒီးပကဒုးဆၢဂ့ၤ ဒုၣ်ဒါသ့ၣ်တဖၣ်နီၤ. တခါန့ၣ် လၢခံကတၢၢ်ယတဲလီၤ. အဒီးလၢခံကတၢၢ်ယအဲၣ်ဒိးတဲန့ၣ် အခဲအံၤတၢ်တိစၢၤမၤစၢၤလိၣ်ဘၣ်, အခဲအံၤပှၤဘၣ်ဒိဘၣ်ထံးအိၣ်ဘၣ်အဃိသတးဒီးန့ၣ် ပလိၣ်ဘၣ်တၢ်မၤဘူၣ်မၤတီၢ်အဆိကချ့လီၤ. အခဲအံၤန့ၣ် တၢ်အီၣ်တၢ်အီပှ့ၤ လၢတၢ်လဲၤအဝဲန့ၣ် တၢ်ဆၢထၢၣ်ဆၢလီၤပှ့ၤ ကသံၣ်ကသီဒုးပှၤမၤစၢၤတၢ်အိၣ် အဃိသတးဒီးအခဲအံၤန့ၣ် ယဟဲတဲထီၣ်လၢတစိၢ်တလီၢ်ပူၤန့ၣ်နီၤ. တၢ်ဟဲန့ၣ်မ့ၢ်ဒၣ်လၢ အဝဲယဆၢဂ့ၤဆၢဝါဘၣ်လၢ ထံဖိသကိးဖိသ့ၣ်တဖၣ် လၢမိၢ်ပၢ်သရၣ်သမါအခိၣ်နၢ်သ့ၣ်တဖၣ် ယူးယီၣ်ပာ်ကဲအါ PDF မ့ၢ်ဂ့ၤ ကညီသုးအခိၣ်နၢ်ခဲလၢာ် သုးက့ 1 တုၤလၢ 7 ကိးပူၤဒဲး ပကဆၢထၢၣ်သကိး ဒီးဆၢထၢၣ်သကိးလၢတၢ်တီတၢ်လိၤဖီခိၣ် ပဆၢထၢၣ်သကိးလၢတၢ်ဃူတၢ်ဖိးဒီး ပဆၢထၢၣ်လၢ တၢ်တမံၤခီပူၤလၢ ဖဲပဖုစီၤပၤအူကၠံ မူအဝဲတၢ်ကတိၤလွံၢ်ထံၣ်အဖီခိၣ် ဒီးနီၣ်တယၢ်တဘ့ၣ်အဖီလာ်ပူၤသကိးန့ၣ်တက့ၢ်. မ်ကစၢ်ဆိၣ်ဂ့ၤဘၣ်သုကိးဂၤဒဲးန့ၣ် အခဲအံၤန့ၣ် တၢ်ဆၢကတီၢ်လၢအရ့ဒိၣ်လဲၣ် ဆၢကတီၢ်တုၤလံနီၤ တုၤခီလံနီၤ. ဒီးအဝဲန့ၣ် ဆဲမုၢ်လၢ်စ့ၢ်ကီး ဆူမဲာ်ညါပူၤန့ၣ် သုဆှၢထီၣ်ဝဲဒၣ်ယ live show တခါအံၤန့ၣ် ရ့ဒိၣ်ဘၣ်ခိၣ်နီၤ. ခဲန့ၣ် တဲပလီၢ်က့ၤ ပယဲမ့ၢ်ဒီး ပှၤလၢဟဲမၤဘံဘူလၢပဟီၣ်ကဝီၤသ့ၣ်တဖၣ်နီၤ သုဘၣ်ပလီၢ်သးသုသးန့ၣ် သုမ့ၢ်သုသ့ၣ်ညါလီၤသုသးလၢ okay ယၤန့ၣ် တၢ်ဘၣ်စၢၤန့ၣ် သုမၤဝဲလီၤတံၢ်လီၤဆဲး တၢ်သ့ၣ်တဖၣ်န့ၣ်နီၤ. မ်ဆိၣ်ဂ့ၤဘၣ်သုကိးဂၤဒဲးနီၤ. တၢ်ဘျုးနီၤ.